တဖံးန့ၣ်, နမဲအိၣ်ဝဲဘ့ၣ်လီၤ, မဲဒိၣ်ဝဲ, မဲဝဲသၢဘ့ၣ်တဂၤလီၤ. နခိၣ်သီဖျၢၣ်လဲၤယၤအံၤ, ဖဲလဲၣ် ကၠီဃီၤတၢ်ကုဂၤန့ၣ် အိၣ်ဖဲလဲၣ်, ဖျီလံ, ဝဲဆီလီၤန့ၣ် နဖိတၢၢ်လီၤတၢ်န့ၣ်, လၢဖီတိၢ်, ကပံာ်လၢ်, ရဟဲခွဲးလၢခံ, မိၢ်မိၢ်ဟဲက့ၤလံဧါ, ဟဲက့ၤလံ, ဟဲက့ၤဒံးဝဲလဲၣ်, ဟါ, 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 အိၣ်လံဃီဒီး, ဝဲဒၣ်တအိၣ်ခိးဒိၣ်ဘၣ်တံၢ်နၤ, ဟါ, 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 ဆ့ၣ်နီၤ, ဆ့ၣ်နီၤ, ဆ့ၣ်နီၤဒီး, ဟဲ, ငပျီပူၤ, ဟဲ, ပှၤတ ဒီး, ဒ်လဲၣ်ဟူအီၣ်ပှၤလၢယၤ, လဲၤဟူအီၣ်ပှၤလၢဆ့ကဲဒုး, လၢဆ့ကဲဒုးနဟီၣ်ဝဲသၢပှၤတၢ်, ပှၤညၣ်လူၢ်ခီၣ်သမၣ်ဘျ့လီၤသး, ဘျ့လီၤသးလၢ, အိၣ်ဖးဒိၣ်ကံ, ဖးဒိၣ်ကံထ့ၣ်တဘိ, တၢ်ဖျါဖးဒိၣ်ကံ, ယဒိးနၤတၢ်ဂီၤလံန့ၣ်, တမ့ၢ်ပှၤဒီးနခွ့ၣ်ဆိကတၢၢ်, ပှၤဒီးနခွ့ၣ်လၢ မတၤခီဖးဖီမုၢ်တကွၢ်မုၢ်နံၤတဂၤ, ဖးဒိၣ်တထံၣ်န့ၣ်န့ၣ် နထံၣ်ဖလား, အိၣ် အီၣ်မ့ၤဝံၤလံသၢ, အီၣ်မ့ၤဝံၤလံ, ဒီး မုၢ်တဟါဒံးအနီၢ်န့ၣ်, အခံလီၤလံခဲအံၤန့ၣ်, ဖးကံခးဆ့ၣ်နီၤ, ဖးကံခးဆ့ၣ်နီၤ, လၢန့ၣ် နဆၢတိၢ်တၢ်တဘိန့ၣ်ဒိၣ်မး, ယဆၢတိၢ်တဘိ မတၤမုၢ်သံအဆီၣ်ဖဲလဲၣ်, က့ၤပာ်လၢဆၢတိၢ်တဘိန့ၣ်, ကတိၢ်သးသးလီၤ, ဖုယီၢ်ဆူအလၢသး, ဖံယါခိခိၣ်န့ၣ် အိၣ်ဒၣ်ဖဲန့ၣ်, အဲမၤဝဲထါ, အဲမၤဝဲထါနီၤ မပူၤန့ၣ်နီၤ, လၢကၢ်ဖံပျါ, ကဲ bye bye, အလီၤတဲာ်လံတဲဝဲလၢ, အဝဲတဲအလီၤတဲာ်လီၤလၢကၢ်ဖံ, bye bye, ဟဲ, တခိၣ်တၢ်ခံဘၣ်ခွံဧါ, ဖိတဒါမၤတဂ့ၤ မၤတဂ့ၤ, ဖုတၢ်အုး, ဖုတၢ်အုးန့ၣ် ဖုတၢ်အုးအိၣ်တကိးလၢ အမဲာ်ဘ့ၣ်လီၤစၢၤအလိၤ နသးဒီး, နဝ့ နအိၣ်ဖဲလဲၣ်ခဲအံၤ, မဲာ်ဘ့ၣ်လီၤစၢၤ, မံတနၤနၤမဲာ်ဘ့ၣ်လီၤစၢၤအလိၤ နအိၣ်ဖဲလဲၣ်ခဲအံၤ ကအိၣ်လၢဘီကီးလီၤ နၢ်ဟူဧါ. လၢမးဒီး, ဘၣ်လီၤ, ပတုၤအ့ၣ်တမ့ၢ်ဘၣ်, သ့နၤ, မံအါဘၣ်မနၤဝဲဒၣ် ဆံဆါမးဆံဆါ, ဆံဆါမးဆံဆါ, မံအါလီၤ. ယဆံဆါလၢဟါနၤဘၣ် ယဆံညါလၢခိလီၤ. ဟါနၤအိၣ်လီၤ, ဟါနၤအိၣ်လၢန့ၣ်လီၤ. တလဲၤထီၣ်, ဟဲ, ဘၣ်လၢဒုမဒါ, လီၤဆူ, ကျါမဲာ်ထိးမဲဝံၤလံဧါ, ကျါမဲာ်ထိးမဲဝံၤလံဧါ, ဘၣ်လဲၤထီၣ်တၢ်မၤလိဖးတဲ လဲၤကျါမဲာ်ထိးမဲ, မ့ၢ်တၢ်ဘျုးနီၤ, bye bye, တက့ၤအီၤတလံၤထဲ နထဲတလံၤဒီးယၤယၤန့ၣ်, အဝဲ, မ့ၢ် ဘၣ်လဲၣ်, နအီၣ်ဝံၤလံဧါ, အီၣ်ဘၣ်ဒံးဘၣ်, ဘၢဘၢလီၤ, ကဘၢဘၢလီၤ ဝဲပကလုၢ်ထံလီၤ, တနံၤညါမုၢ်ခီၣ်ထံးဟဲဖိ ဘၣ်လဲၤထီၣ်ဘါယွၤ. ဝဲပတၢ်ဒ်မုၢ်ခီၣ်ထံးလၢခဲမုၢ်ဆ့ၣ်ဒီး, နဲဒၣ်မုၢ်ခီၣ်ထံး, အိၣ်နီၤနီၤ, တဆံးညါ တဆံးညါ တဆံးညါ, အဝဲ, ထီၣ်, ဝဲတဂ့ၤ, အိၣ်နီၤနီၤ, ဟီၣ်ခိၣ်တဘ့ၣ်ဃီဒီး အဝဲမုၢ်နံၤကွၢ်ဒံးနၤနီၤ, သ့နၤနီၤ. အမဲရကၤ အဝဲ, ဝဲပတၢ်, တၢ်ပှၤ, စုကီၢ်, စုကီၢ်ဒီး ဝဲပတၢ်ပျုၢ်ကီၢ်ဒီး, ဘၣ်လဲၣ်, ဖဲနက့ၤလံဧါ, ဘၣ်အီလုၢ်ထံဝဲ, နံၤဘၣ်လီၤဖုယီၤလီၤအံၤ. ကီၢ်သးဒီလံ အခွါဒိၣ်လဲၤမလီၤ, ကီၢ်သးဒီလံန့ၣ် လဲၤလံဧါ, တၢ်န့ၣ်ဂဲၤတဂ့ၤနၤ အိၣ်တကိး, မၤနံၤစိထၣ်န့ၣ် နသ့ၣ်ညါယၤ မၤနံၤစိထၣ် နအိၣ်န့ၣ်နၤ မၤနံၤစိထၣ် မၤနံၤစိထၣ်, လၢနတၢ်ဂဲၤတၢ်တခါဒ်အၢ န cameraman တဂၤန့ၣ် နဂဲၤနၤဆူယံၤကလီနီၤ, မ့ၢ်, လ့လ့ဘီယိၤ ဟ့ လ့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 ဘီယိၤ, အိၣ်ဘၣ်လၢကၠီဒၣ်ဝဲဒုး, ကၢ်လၢလံ, ကၢ်လၢလံ, ကၢ်လၢ ဆ့ၣ်နီၤဘၣ်လၢ 900 အီၤဒီး, တယၤဘၣ်, အဝဲ, က့ၤပျၢ်မဲာ်ထိးမဲာ် က့ၤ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  ဖုယီၢ်ကတဲဒၣ်ဒီး အပရံသးမူးမူးနီၢ်နီၢ်ဒၣ်ဝဲ က့ၤက့ၤ က့ၤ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  က့ၤကွံာ် က့ၤကွံာ်, သုကသံယၤသုဘၣ်, က့ၤ, သရၣ်န့ၣ်, တဲဒၣ်မုာ်ယ့ၣ်လီၤ သရၣ်, ဖိလံာ်စီဆှံကၠိကနၤလီၤ, တဲဒၣ်ဘၣ်က့ၤ, ယမၤတဘၣ် ယကွၢ်လီၤ နီၢ်ဆၢတိၢ် နီၢ်ဆၢတိၢ် မ့ၢ်ဝဲ, ကလဲၣ်, အိၣ်လၢမူခိၣ်, မ့ၢ်ယကွၢ် အိၣ်လၢမူခိၣ်ဖးသူ, အိၣ်လၢမူခိၣ်တၢ်ဖးသူ, လၢဟီၣ်ခိၣ်ပနၢ်မိၢ်သူ, အသူ သူလဲၤလဲၤ သူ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  ဘၣ်လဲၣ်, ဘူးလီၤခံပူၤ, ခံပူၤဘၣ်, ဘူးလီၤအံၣ်ပူၤလီၤ, အဝဲ, သုမၤတၢ်မၤဝံၤလံဧါအံၤ ယဲအံၤ ယတမၤတၢ်မၤ ယၤယအိၣ်ဒၢပူၤလီၤ, အိၣ်န့ၣ်မုာ်ဝဲသၢ, အိၣ်န့ၣ်မုာ်ဝဲသၢ, အိၣ်ယၤတဂၤ ယတဂၤမး တၢ်မၤန့ၣ်မုာ်ဝဲသၢ, အိၣ်ဒၢပူၤဒုးအိၣ်မုာ်, တမုာ်ယ့ၣ်ဘၣ်နီၤ ဃုလီၤယ့ၣ်လီၤ နအိၣ်အါနံၤအါနံၤ, တဲလီၤမုာ်မး တမံနီၤ ယီၢ်ဒ့ဆါကျၢတလ့ၣ်သး, မုၢ်ဆါဃီ ယသ့ၣ်နုာ်ကျၢၤ, ယဟးကျဲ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 , ပှၤဟဲကိးယၤမး ယတဟူးထီၣ်ဘၣ် မုၢ်ဆါဃီ, ဂီၤခီယလဲၤတၢ်မၤ ဟါခီယလဲၤတၢ်မၤ မုၢ်ဆါဃီ ယအိၣ်သ့ၣ်နုာ်ကျၢၤ, ပှၤတဲဒၣ်တၢ်လီၤ ပှၤမ့ၢ်တဲဒၣ် ယဖျိးလၢသရၣ်မဲာ်ဒၣ်ဟံၣ်, ဟဲကီ မ့ၢ်ဘ့ၣ်လီၤကစဲးဒီး, ထီလီၤကဲး, ဖးထီကံၣ်ဒ်နတုၤထီၣ်ဒ်ထီထီၣ်ကဲး, မၤထီ, အဲၣ်ဒိးစဲးထီလၢတၢ်န့ၣ်, ဒီးဆီဆီ ဒီး နီၢ်ဝဲနၤယၤ, နီၢ်နၤ နီၢ်န့ၣ်ကဲတၢ်န့ၣ်, မ့ၢ်ဘ့ၣ်လီၤစဲး, ဝဲခွါမုၣ်ဧၢ, ဝဲခွါမုၣ်ဧၢ, မ့ၢ်ဘ့ၣ်လီၤကစဲးလံ တပျၢ်ညါဒ်အံၤ, OK OK, ကလီၤမတၤ ပကလုၢ်ထံတပူၤ, လၢခံဒီး, မ့ၢ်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 ,